ကဲ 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 ဂီၤနံၤဟါနၤလၢအဂ့ၤ ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်, တၢ်လၢယအဲၣ်ဒိးတဲအီၤတဂီၤညါဃီဒီး တၢ်ကစီၣ်ဒီးကပၤစ့ၢ်ကီး, တၢ်ပဲာ်ထံနီၤဖးဒီးကပၤစ့ၢ်ကီး, အဝဲ တၢ်လၢယအဲၣ်ဒိးတဲအီၤန့ၣ် တခါဒံးလီၤ. ဖဲမဟါတနံၤယထံၣ်ဝဲဒၣ်တၢ်ကစီၣ်ဟးထီၣ်လၢ ခေတ်သစ် Media တခါ, ဟးထီၣ်ဝဲဒၣ်ဒ်လဲၣ်န့ၣ် အဝဲ NUG အခိၣ်အနၢ်တဂၤဒီးကဆ့ၣ်အခိၣ်အနၢ်တဂၤ ဖဲအလဲၤထံၣ်လိာ်ဝဲ အခီပညီန့ၣ် ဖဲအဝဲန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲန့ၣ် အဝဲသ့ၣ်တဖၣ်န့ၣ် လဲၤဟးစ့းကွၢ်ဝဲ ဒီးလဲၤစ့းကွၢ်ဝဲဒၣ် လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပကဘၣ်မၤဒ်လဲၣ် ပကဘၣ်အီၤဒ်လဲၣ်ဒီး လဲၤဟ့ၣ်ဂံၢ်ဘါဒီးသုးဖိလၢတၢ်မဲာ်ညါသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ဝဲန့ၣ်န့ၣ် မ့ၢ်တၢ်လၢအဘၣ်ဒၣ်ကြၢးလၢပာ်ဖျါထီၣ်ဝဲဒၣ်တၢ်ဖံးသကိးမၤသကိး, ဒီးကြၢးပာ်ဖျါထီၣ်ဝဲဒၣ် တၢ်လၢအဟူးအဂဲၤ, ဒီးကြၢးပာ်ဖျါထီၣ်ဝဲဒၣ်တၢ်လၢအလဲၤသကိးက့ၤသကိးန့ၣ်န့ၣ်လီၤ. ဘၣ်ဆၣ်ဒီး တၢ်လၢယသးတမုာ်ထွဲအခံန့ၣ်အိၣ်တခါ, တၢ်ဂီၤတခီဒီးအိၣ်ဝဲဒၣ်လၢ ကဆ့ၣ်အသုးခိၣ်တဂၤဒီးပာ်က့ၤ, ဒီး NUG အသုးခိၣ်တဂၤဒီးပာ်က့ၤမး. ဘၣ်ဆၣ်ဒီး မ့မ့ၢ်လၢတၢ်ဂီၤတခီန့ၣ် ယထံၣ်ဒၣ်အိၣ်ဒၣ်ထံ NUG ဒီး PDF သ့ၣ်တဖၣ်န့ၣ် ပကတဲလၢ အစဲမးနီၤ, အစံ အတၢ်ပနီၣ်လီၤမး. ယထံၣ်လၢကဆ့ၣ်အတၢ်ပနီၣ်ဒီး ကဆ့ၣ်အတၢ်ပနီၣ်န့ၣ်တအိၣ်နီတမံၤဘၣ်မး. အဃိသတးန့ၣ် မ့ၢ်တၢ်တခါလၢအဝဲန့ၣ်န့ၣ် ပဘၣ်ဆိကမိၣ်ဒီး လၢဖံးသကိးမၤသကိးဒီး PDF မ့ၢ်ဂ့ၤ NUG မ့ၢ်ဂ့ၤဒီး တမ့ၢ်တၢ်လၢ အမ့ၢ်တၢ်လၢအဘၣ်လီၤမး, တမ့ၢ်တၢ်လၢအကမၣ်ဘၣ်. ဘၣ်ဆၣ်နာ်န့ၣ် ပှၤသူဝဲဒၣ် ပှၤလၢ ဘၣ်ဃးပှၤဟံးန့ၢ်ဝဲဒၣ် credit မ့ၢ်ဂ့ၤ, ပှၤဟံးန့ၢ်ဝဲဒၣ် အမံၤလၤသးကပီၤမ့ၢ်ဂ့ၤသ့ၣ်တဖၣ်ဒီး ပကဘၣ်ပလီၢ်ပသးလၢတၢ်ဂ့ၢ်ဝဲန့ၣ်လီၤ. ဒီးပမ့ၢ်ကွၢ်ထံက့ၤန့ၣ် ဒ်သိးလၢပကတဲကီၢ်သူလ့ၤဟီၣ်ကဝီၤန့ၣ် လီၤဆီဒၣ်တၢ်သုးက့ခံ သုးက့သၢ ဒီးသုးက့တၢ ဒီးသုးက့ဃု ပကတဲန့ၣ်န့ၣ် လီၤဆီဒၣ်တၢ် ဘၣ်ဆၣ်နာ်က့န့ၣ် ပဝဲလၢပကစၢ်အတၢ်ဟူးတၢ်ဂဲၤန့ၣ် ပသူအီၤလၢကီၢ်သူလ့ၤတၢ်ပၢ KNU ကီၢ်သူလ့ၤတၢ်ပၢဟီၣ်ကဝီၤ. ဘၣ်ဆၣ်နာ်က့န့ၣ် မ့မ့ၢ်လၢ ခေတ်သစ် Media အတၢ်ကစီၣ်လၢအကွဲးလၢတခီန့ၣ် ကွဲးဒၣ်ဝဲဒၣ်ဒ်သိးအဒိ သုးက့ဃု အဝဲကွဲးဒၣ်လၢမိၢ်ပံၤနဲၣ် ဒီးနသုးက့ဃုမိၢ်ပံၤနဲၣ် မ့ၢ်ဂီၤနမိၢ်အသုးဂီၤတဂၤဂၤ, ဘၣ်ဆၣ်သနာ်က့န့ၣ် ပှၤတီခိၣ်ရိၣ်မဲပှၤပၢတဟီဒီးအိၣ်ဒၣ်လၢ KNLA, PDF ဒီး KNU လီၤ. ဒီးဘၣ်ဆၣ်နာ်က့ဟီန့ၣ် က့ၤကွဲးဒၣ်လၢအဝဲန့ၣ်န့ၣ် ခီပညီန့ၣ် က့ၤကွဲးဝဲဒၣ်လၢ အဝဲန့ၣ် ပကတဲ မိၢ်ပံၤနဲၣ်လီၤမး. ဒီးမိၢ်ပံၤနဲၣ် ပှၤဒုးအိၣ်ထီၣ်န့ၣ် အူန့ၢ်ဝံၤလီၤ. ပှၤဒုးအိၣ်ထီၣ်န့ၣ် စစ်အာဏာရှင် လီၤမး. ပကဘၣ်ဆိကမိၣ် ဒီးတကးဒံးဘၣ်သုးက့တၢနာ်က့န့ၣ် က့ၤကွဲးဒၣ် ဒ်သိးတထိၣ်ဘံလ့န့ၣ် မ့ၢ်ကွဲးမး တဲလၢ ကီၢ်သူလ့ၤအုပ်ချုပ်နယ်မြေ ခီပညီန့ၣ် မ့ၢ်ကွဲးဒၣ်လၢမိၢ်ပံၤနဲၣ် ကီၢ်သူလ့ၤအုပ်ချုပ်နယ်မြေ ခီပညီန့ၣ် မိၢ်ပံၤနဲၣ်ဒုးမ့ၢ်ထီၣ် နဆၢကတီၢ်ခဲအံၤန့ၣ် ဘၣ်တၢ်ပၢအီၤလၢကီၢ်သူလ့ၤ ဘၣ်တၢ်ပၢအီၤလၢ KNU အဃိသတးဒီးမ့ၢ်ကလဲၤတမံၤဧါန့ၣ် အဝဲတၢ်လၢပဘၣ်ဆိကမိၣ် ဒီးတကးဒံးဘၣ်န့ၣ် ဒ်သိးလၢသုးက့သၢပၢဝဲဒၣ်ဟီၣ်ကဝီၤပရ့လိာ်ကျိအမုၢ်ထီၣ်သ့ၣ်တဖၣ်န့ၣ် ယထံၣ်လၢအမ့ၢ်တဲဝဲဒၣ်န့ၣ် ကွဲးဒၣ်လၢပကိတဲာ်လီၤ ညီလ့ဘ့ၣ်လီၤ. တကွဲးဒၣ်လၢညီလ့ဘ့ၣ် ခီပညီန့ၣ် တမ့ၢ်လၢတၢ်မၤသိဟီၣ်ကဝီၤကန့ၣ်ဘၣ်. အဝဲသ့ၣ်န့ၣ် ကွဲးဒၣ်တၢ်ဒ် အမိၢ်ပၢ်ဖံဖု မ့ၢ်အီၤလဲၣ်တမ့ၢ်ဘၣ် လၢအူန့ၢ်ဝ့ပာ်လီၤန့ၢ်အီၤလီၤ. ဘၣ်ဆၣ်ဒီး လၢတၢ်ဂ့ၢ်ဝဲအဃိသတးန့ၣ်န့ၣ် ပဝဲပကဲကလုာ်ဒူၣ်ဖိသ့ၣ်တဖၣ်န့ၣ် ပကြၢး မ့ၢ်ပှၤကညီန့ၣ် ဟံးန့ၢ်အဂီၢ်တမ့ၢ်အီၤမး ယအဲၣ်ဒိးတဲ ဟံးန့ၢ်တၢ်လၤတၢ်ကပီၤတမ့ၢ်ဘၣ်. လၢတၢ်ဂ့ၢ်အဃိသတးန့ၣ် ကမ့ၢ် ခါဆူမဲာ်ညါန့ၣ် ကမ့ၢ်ဒၣ်တၢ်တာ်တၢ်ဖးဒိၣ်တခါလၢပကဘၣ်ကွၢ်ဆၢၣ်မဲာ်အီၤဒီး မ့ၢ်တၢ်တာ်တၢ်ဖးဒိၣ်တခါလၢ ပကဘၣ်လဲၤခီဖျိစ့ၢ်ကီးအီၤတကထၢန့ၣ်လီၤ. အဃိသတးန့ၣ် ပမ့ၢ်တပာ်သူၣ်ပာ်သး ပှၤတဂၤ ဟဲအိၣ်ကဒုလၢပဟံၣ် ဟဲအိၣ်ကဒုလၢပဃီ ပပာ်အီၤဒ်ဖိဒ်လံၤ, ဘၣ်ဆၣ်နာ်က့န့ၣ် အတၢ်စံးတၢ်ကတိၤတစံးဝဲလၢသးအိၣ်လၢပဟံၣ်ပူၤ, အတၢ်စံးတၢ်ကတိၤတစံးဝဲလၢသးအီၣ်ပမ့ၤဘၣ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ် တၢ်ပိာ်ထွဲအခံလၢတမုာ်ခါဆူမဲာ်ညါသ့မး. အဃိသတးန့ၣ်န့ၣ် မ့ၣ်အူန့ၣ်တချုးလၢ အကဲထီၣ်အခါန့ၣ် ပမ့ၢ်ပီၢ်ပံာ်အီၤ, မ့ၣ်အူန့ၣ်တချုးလၢ အခုၣ်အခါန့ၣ် ပမ့ၢ်ဝံၤကဲထီၣ်ဒီး ဆိကမိၣ်သးလၢကမ့ၢ်တၢ်လၢအဂ့ၤလီၤ. အဃိသတးန့ၣ် ယကွၢ်လၢတၢ်ကွဲးတၢ် တဘျီတဘျီနာ်က့န့ၣ် အဝဲသ့ၣ်တဖၣ်လဲၤဒ်န့ၣ်လီၤ. ဒ်အဝဲန့ၣ်န့ၣ် ပဟ့ၣ်အဒိဒ်သိးသုးက့လွံၢ်န့ၣ် အဝဲတကွဲးဒၣ်တၢ်မၤလ့နီတဘျီဘၣ်. ကွဲးဒၣ်ဝဲဒၣ်လၢ ဧရာဝတီ တနင်္သာရီတိုင်း လီၤ. အဃိသတးန့ၣ် တၢ်စံးတၢ်ကတိၤ တၢ်ဖံးတၢ်မၤဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်ဒၣ်တၢ်တမံၤဃီဒီး စကစ လီၤ. မီၣ်ထဲတမံၤဃီန့ၣ် ခဲအံၤန့ၣ်မ့ၢ်ဒၣ်လၢအဒုး စကစ လီၤ. ဒီးအဝဲန့ၣ် အ foundation လၢတၢ်ဒုးအိၣ်ထီၣ်လၢ ထံကီၢ် ပှၤခွဲးလီၤက့ၤ ပြည်နယ် မ့ၢ်ဂ့ၤ ပြည်မ မ့ၢ်ဂ့ၤ, တၢ်တကျါန့ၣ်န့ၣ် လၢညါနၤတအိၣ်ဘၣ်. ပှၤလၢအခွဲးလီၤတၢ်န့ၣ်မ့ၢ်ဒၣ် ဦးခင်ညွန့် ဦးနေဝင်း သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် ဒ်သိးလၢအဝဲန့ၣ်န့ၣ် မၤတၢ်ကသ့အဂီၢ်ဒီး ပကတဲလၢသးကဟ့ၣ်လီၤလံပှၤကီၢ် ပှၤတနာ်န့ၣ်သးအဂီၢ်, ဒ်န့ၣ်သးမျိုးဒီးဟူးဂဲၤဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်တၢ်လၢ ပှၤပၢၢ်ဆၢတၢ်ခိၣ်အနၢ်မ့ၢ်ဂ့ၤ, PDF မ့ၢ်ဂ့ၤ, ဒီးအဝဲန့ၣ်န့ၣ် ခီပညီ PDF မ့ၢ်ဂ့ၤ, ဒီးအဝဲန့ၣ်န့ၣ် ခီပညီ PDF မ့ၢ်ဂ့ၤ, ဒီးအဝဲန့ၣ် ပှၤပၢၢ်ဆၢတၢ်ဖိမ့ၢ်ဂ့ၤန့ၣ် ကြၢးပာ်သူၣ်ပာ်သးလၢခါဆူမဲာ်ညါဖီတၢၣ်တမံၤဃီ ခါဆူမဲာ်ညါတၢ်ဃူတၢ်ဖိးအဂီၢ်, မ့ၢ်မၤဘၣ်ဖုဒ်န့ၣ် တဘျီတခီၣ်န့ၣ် ကဲထီၣ်တၢ်ကီတၢ်ခဲသ့, ဒီးမ့ၢ်မၤဖုဒ်န့ၣ် ကဲထီၣ်ဒၣ်တၢ်လီၤမုၢ်လီၤဖးသ့, မ့ၢ်မၤဖုဒ်န့ၣ် အကတၢၢ်န့ၣ် ကက့ၤကဒါတၢ်တမံၤဃီလီၤ. အဃိသတးန့ၣ်ဒီး ပှၤပၢၢ်ဆၢတၢ်ဖိဒီး အကြၢးဆိကမိၣ်ဝဲတကးဒံးဘၣ်န့ၣ် လၢပှၤပၢၢ်ဆၢတၢ်ဖိကိးဂၤဒဲး လီၤဆီဒၣ်တၢ်သိကရံၣ်နံၤမ့ၢ်ဂ့ၤ, ဒီးအဝဲန့ၣ် ကချ့ၣ်မ့ၢ်ဂ့ၤ, တအီပလီၢ်မ့ၢ်ဂ့ၤ, MNDAA မ့ၢ်ဂ့ၤ, တၢ်တကျါန့ၣ်ဟါန့ၣ် အဝဲသ့ၣ် ကြၢးပာ်ဆိကမိၣ်ဝဲလီၤ. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ ပှၤပၢၢ်ဆၢတၢ်ဖိလၢ လီၤဆီဒၣ်တၢ်မဟာမိတ်သၢဖုန့ၣ် အဝဲန့ၣ်ဟူးဂဲၤဒၣ်လၢကစၢ်အဟီၣ်ကဝီၤ ဒီးကစၢ်တၢ်မ့ၢ်တၢ် ဒီးကစၢ်အကျဲလီၤ. ဘၣ်ဆၣ်သနာ်က့ လီၤဆီဒၣ်တၢ်လၢ ဒ်သိးလီၤဆီဒၣ်တၢ်လၢပှၤကညီ ကရံၣ်နံၤမ့ၢ်ဂ့ၤ ပှၤကညီမ့ၢ်ဂ့ၤန့ၣ် ကြၢးပာ်သူၣ်ပာ်သးလၢ ဖံးသကိးမၤသကိးဒီး NUG အဝဲန့ၣ်ကဲထီၣ်ဝဲဒၣ်တၢ်တခါလၢကဘၣ်ကြၢးပာ်သူၣ်ပာ်သးလီၤတံၢ်လီၤဆဲးလီၤ. မ့ၢ်တပာ်သူၣ်ပာ်သးဘၣ်ဒီး လၢညါပလဲၤအိၣ်ဒီးသုအခါန့ၣ်မ့ၢ်မ့ၢ်န့ၣ် ဒီးပသူကါအံၤဒီး သုတတဲပှၤဒီး တုၤလၢတၢ်ဘၣ်ဂီၢ်ထီၣ်သုတဲက့ၤပှၤ ကန့ၣ်တၢ်ကျါန့ၣ် နဘၣ်ညံနဲအီၤဒီဒူၣ်ဒီထၢမး. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢတၢ်တာ်တၢ်ဖးဒိၣ်တခါ ဒီးတကးဒံးဘၣ်န့ၣ် ပထံၣ်ဘၣ်လၢပှၤအါဒံအါဂၤဆိကမိၣ်တၢ်ဖးဒိၣ်ယိာ်ယိာ်မုၢ်မုၢ် လၢပကသူၣ်ထီၣ်ဝဲဒၣ်ကီၢ်ပယီၤဒီဘ့ၣ် ထံကီၢ်တၢ်မုာ်တၢ်ခုၣ် ကီၢ်ပယီၤဒီဘ့ၣ်အ federal လီၤ. ဘၣ်ဆၣ်သနာ်က့ ပဘၣ်ဆိကမိၣ်လီၤတံၢ်လီၤဆဲးလၢ ပကစၢ်တၢ်မၤတၢ်တအိၣ်တၢ်နီတမံၤ ပကသူၣ်ထီၣ်လၢကီၢ်ပယီၤဒီဘ့ၣ်အဂီၢ်န့ၣ် ပဆိကမိၣ်တၢ်မနုၤလဲၣ်မးန့ၣ် ပကယါတဘၣ်ဘၣ်. ဒီးပကသူၣ်ထီၣ်လၢဒီတဘ့ၣ်အဂီၢ်န့ၣ် ကဲထီၣ်တၢ်တာ်တၢ်ဒီးတၢ်ဘၣ်ဂုာ်ဂုာ်ဖးဒိၣ်တခါလၢ ဖံးအဒိလီၤ. ခဲအံၤန့ၣ် SSPP ဒီး MND န့ၣ် တၢ်ဒုးမးတဝံၤဒံးဘၣ်. ခဲအံၤန့ၣ် အ conflict အိၣ်ထီၣ်လံ, ထုးထီၣ်လံာ်ထုးထီၣ်လဲၢ်လၢအဝဲန့ၣ် MND န့ၣ် တဘၣ်ထၢတၢ်ခိတၢ်သွဲမ့ၢ်ဂ့ၤ, တဘၣ်မၤဒၣ် recruit သ့ၣ်တဖၣ်မ့ၢ်ဂ့ၤ, တၢ်လီၤဝဲန့ၣ်သးဟီၣ်ကဝီၤမ့ၢ်ဂ့ၤဒ်လဲၣ်, တၢ်ကျါန့ၣ်အိၣ်ဒီဒူၣ်ဒီထၢမး. ဒီးတကးဒံးဘၣ်န့ၣ် ခဲအံၤန့ၣ် ပှၤတဲတၢ်န့ၣ် အိၣ်ကလုာ်ကလုာ် ဒ်သိးလၢ ပဲလဲဝါဒီး အဝဲန့ၣ်န့ၣ် ပဲလဲဝါမ့ၢ်ဒီး ရၢၢ်ခၢၣ်ဒီးပဲလဲဝါန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဒီဒူၣ်မး. အဃိသတးန့ၣ်န့ၣ် ပတဲလၢ ပမ့ၢ်တဲလၢပကစၢ်တၢ် ဒီးပမ့ၢ်တဲလၢ ပလီၢ်ကဝီၤဒၣ်ဝဲန့ၣ်မ့ၢ်ကကိညၢ်တက့ၢ်ဧါ. ပတဲအီၤလၢ ထံကီၢ်ဒီဘ့ၣ်အတဲတၢ် ပဂံၢ်နီၣ်ဂံၢ်တၢထံၣ် ပဂံၢ်ပဘါတအိၣ်ယံၤဘၣ်. ခံထံၣ်ထံၣ် ပတဒိးစိလၢပှၤဖီခိၣ်ယံၤဘၣ်. သၢထံၣ်ထံၣ် ထံၣ်လၢအဝဲသ့ၣ်အကစၢ်ကဒဲကဒဲန့ၣ် တၢ်သဘံၣ်သဘုၣ်န့ၣ် မၤတန့ၢ်တသ့ဘၣ်အဃိသတးန့ၣ်န့ၣ် ပကြၢးဆိကမိၣ်တၢ်ဝဲဒီးကွၢ်ထံထံ ဒီးဆိကမိၣ်တၢ်ယိာ်ယိာ်, ပဆိကမိၣ် federal လၢကီၢ်ပယီၤဒီဘ့ၣ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်ဆၣ်နာ်က့န့ၣ် ကလုာ်ဒူၣ်ဖိလၢအအိၣ်သ့ၣ်တဖၣ်န့ၣ် ပဆိကမိၣ်န့ၢ်တၢ်လၢအဂီၢ်ဒ်လဲၣ်. လၢအကစၢ်ဒၣ်ဝဲကဒဲကဒဲ, ပမ့ၢ်ပကဲပှၤတဖုလၢတီခိၣ်ရိၣ်မဲန့ၣ် ပမ့ၢ်ဆိကမိၣ်လၢပှၤအါဂၤအဂီၢ်ဒ်န့ၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်ကစၢ်ကဒဲကဒဲ မ့ၢ်တဆိကမိၣ် မ့ၢ်တပဲာ်ထံနီၤဖးလီၤတံၢ်ဝဲန့ၣ် ဆူမဲာ်ညါန့ၣ် တၢ်ဒုးတၢ်ယၤဒီးတၢ်သံတၢ်ပှၢ်န့ၣ် အတက့ၢ်ဘၣ်မး, ကအိၣ်ထီၣ်န့ၣ် ပတဲသ့လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်ပမ့ၢ်ဝဲဒၣ်ပှၤ လီၤဆီဒၣ်မး ပမိၢ်ပၢ်လၢတီခိၣ်ရိၣ်မဲသ့ၣ်တဖၣ်န့ၣ် အဝဲကြၢးဆိကမိၣ်တၢ်ဂ့ၢ်ဝဲလီၤတံၢ်လီၤဆဲးဒီး ကြၢးပဲာ်ထံနီၤဖးဝဲ ပတၢ်အိၣ်သးန့ၣ်ကလဲၣ်, ပသိၣ်မှံၤတၢ်အိၣ်သးန့ၣ်ကလဲၣ်, ပဒုၣ်ပဒါတၢ်အိၣ်သးန့ၣ်ကလဲၣ်, လီၢ်ကဝီၤန့ၣ်ကလဲၣ်, ပဆိကမိၣ်အလၢပကတဲလၢ whole Burma ကီၢ်ပယီၤဒီဘ့ၣ်လီၤ. ဘၣ်ဆၣ်နာ်က့လၢအ regional ဒီးအဝဲန့ၣ်လၢ local ခီန့ၣ်အတၢ်အိၣ်သးကလဲၣ်, ဒီးအတၢ်ပိာ်ထွဲကလဲၣ်, အတၢ်မ့ၢ်တၢ်ကလဲၣ်, အတၢ်ဟူးတၢ်ဂဲၤကလဲၣ်, အတၢ်မိၣ်န့ၢ်သးလီကလဲၣ်ဒီး ပကဘၣ်ပဲာ်ထံနီၤဖးလီၤတံၢ်လီၤဆဲး. ပမ့ၢ်တပဲာ်ထံနီၤဖးတၢ်ဂ့ၢ်ဝဲန့ၣ်န့ၣ် တဘျီတခီၣ်န့ၣ် ပက့ၤကဲအီၤလၢပယီၤလီၤ, ပက့ၤကဲအီၤလၢမီၤစိရိၤလီၤ. ပမ့ၢ်အဲၣ်ဒိးမၤလၢ federal လၢကီၢ်ပယီၤဒီဘ့ၣ်ဒီး ပမ့ၢ် ခီပညီန့ၣ် ပမ့ၢ်ပှၤဂၤမ့ၢ်တပာ်ထွဲဒီး ပအဲၣ်ဒိးမၤတံၢ်တံၢ်န့ၣ် ပကဲထီၣ်မီၤစိရိၤ ပတလီၤဆီဒီးမ့ၢ်အီၤလဲၣ်က့ၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤလၢန့ၣ် ပကဘၣ်မၤဝဲသုးသ့ၣ်တနး ခီပညီန့ၣ် survey မ့ၢ်နီၤ, ပကဘၣ်မၤလီၤတံၢ်လီၤဆဲးဒီး ပကဘၣ်ဆိကမိၣ်တၢ်လီၤတံၢ်လီၤဆဲး, ဒ်သိးအဝဲန့ၣ် ဆူမဲာ်ညါ တၢ်အိၣ်သးဝဲန့ၣ်ကဂ့ၤထီၣ် ဒီးတၢ်အိၣ်သးဝဲန့ၣ် ကဖိးမံလိာ်အသးဒီးပတၢ်မိၣ်န့ၢ်သးလီ, ကဖိးမံလိာ်အသးဒီး အဝဲန့ၣ်န့ၣ် ထံဖိကီၢ်ဖိတၢ်မိၣ်န့ၢ်သးလီ, ကဖိးမံလိာ်အသးဒီးပယီၤတၢ်အိၣ်သးစ့ၢ်ကီး တုၤလၢနသးကမၤပျိပှၤကညီဘျီန့ၣ် ပှၤကညီန့ၣ်အပျံၤလီၤတၢ်က့ၤ, အဝဲန့ၣ်ပဘၣ်ဆိကမိၣ်လီၤတံၢ်လီၤဆဲးလီၤ. တ့ၢ်ဘၣ်ယိၤပှ့ၤလီၤ, တၢ်ဘျုးလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲး, မၤန့ၢ်အီၣ်ကဲကိးဂၤဒဲးန့ၣ်တက့ၢ်. တၢ်ဘျုးဖးဒိၣ်.